ဟါလၢအဂ့ၤနီၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး စးထီၣ်လၢမိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤကိးဒံကိးဂၤဒဲး, ယအဲၣ်ဒိးတၢ်ဆၢကတီၢ်ဒုးတတုၤဒံးဘၣ် ယကတဲမးလၢစီၤလ့အူအတၢ်ဂံၢ်တၢ်ဘါ ကတဲမးကန့ၣ်မး, အဝဲဒၣ်စီၤလ့အူအတၢ်ဂံၢ်တၢ်ဘါန့ၣ် ပကတဲမးလၢတၢ်ဟ့ၣ်ဂံၢ်ဘါအီၤ, မုၢ်မဆါတနံၤညါအံၤန့ၣ် အကထိဝဲဒၣ်ဒီး နါဘျိန့ၣ် အဝဲဒၣ်ပှၤနီၢ်ဖးထီပှၤဘူးကတုာ် အဝဲ အပ့ၢ် ပကတဲမး 200 ဃီနီၤ 190 ဘျဲၣ်ညါအဃိသတးန့ၣ် တၢ်လၢစီၤလ့အူန့ၣ် အဝဲဒၣ် အဝဲမ့ၢ်ပှၤလၢအနီၢ်ဖုၣ်, ပကွၢ်ကွၢ်ထံထံန့ၣ် အတၢ်ထိကိးဘျီဒဲးန့ၣ် အတမ့ၢ်ပှၤလၢအကုၢ်ထီၣ်ဂံၢ်ကုၢ်ထီၣ်ဘိ ပသံးဘၣ် ဘၣ်ဆၣ်သနာ်က့ အစုခိၣ်သၣ်လၢအဘၣ်ပှၤကညီန့ၣ် ပှၤတူၢ်ဝဲတကဲက့ၢ်ဘၣ်အီၤ ဒီပုၢ်ဝဲၢ်သ့ၣ်နီၤ, အဝဲဒၣ်န့ၣ် တမ့ၢ်လၢအိၣ်ဃူဘၣ်. တၢ်ကစီၣ်သန့အိၣ်တခါဟဲထီၣ်တဲဝဲဒၣ်စီၤလ့အူန့ၣ် ခါခါအံၤန့ၣ်နီၤ အသးဂံၢ်ဘါန့ၣ် လၢပှဲၤဘၣ်မတၤဒုလဲၣ်န့ၣ် လၢပှၤကီၢ်ပယီၤဖိဒီဒူၣ်ဒီးဃုာ်ဒီးဘီတၢၢ်ဘီကီးဒီးကီၢ်တၢၢ်ကီၢ်ချၢသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါ စီၤလ့အူလၢလၢပှဲၤပှဲၤ ဒီးတၢ်လၢစီၤလ့အူန့ၣ် ဒီပုၢ်ဝဲၢ်ဒ်သိးလၢယတဲလၢအပူၤကွံာ်န့ၣ် အတၢ်ထိသ့ၣ်တဖၣ်န့ၣ် တမ့ၢ်လၢအကစၢ် အကျိၣ်စ့လၢန့ၢ်ဝဲန့ၣ် အဝဲမၤဘူၣ်မၤဘါတၢ်အါအါဂီၢ်ဂီၢ်, ပကတဲမးဒ်န့ၣ်နီၤ, အမ့ၢ်ပှၤတဂၤလၢအသူၣ်ဂ့ၤသးဂ့ၤ ဒီး တၢ်လၢစီၤလ့အူန့ၣ် အဝဲန့ၢ်ဘၣ်တၢ်ခွဲးတၢ်ယာ်လၢကဟဲထီၣ်ထိလၢ ဝၣ်လူၤဖံနံၤ မ့ၢ်ဧါ, ဝံၤဘျီန့ၣ် ဝၣ်ယၢ်, အဝဲအခါထီၣ်ခီၣ်လၢဝၣ်ယၢ်, အဃိသတးန့ၣ် အဝဲဒၣ် ကၠီၣ်တဲၣ်ကိးဝဲဆဲးလီၤမံၤ မၤသကိးတၢ်, ပှဲၤကကွဲၢ်ပှဲၤကကွဲၢ်လဲၣ်သ့ၣ်ညါန့ၣ် က့ၤကွၢ်က့ၤလၢတၢ်ကစီၣ်လၢအပူၤကွံာ်လၢယတဲန့ၣ် ယတတဲလၢၤဘၣ် ဒီပုၢ်ဝဲၢ်သ့ၣ်. တၢ်တဘျီညါအံၤ 27 သီလၢစီၤလ့အူကထိဝဲဒၣ်ဒီးနါဘျိန့ၣ် ပကွၢ်ဒီးပှၤ ကွၢ်ဒီးထံဒီးသိ ပဆိကမိၣ်သးလၢစီၤလ့အူဒုးဝၣ်ဃီၤတတုၤဘၣ် ဒီးပှၤကထူတ့ၢ်အီၤဒီးအဝဲကဖျိးဝဲ သနာ်က့န့ၣ် စီၤလ့အူအသးဂံၢ်ဘါလၢပှၤကညီဖိသ့ၣ်တဖၣ်ဟ့ၣ်ဂံၢ်ဘါန့ၣ် အါဒိၣ်မး. တၢ်လၢစီၤလ့အူကနုာ်ဃီၤန့ၢ်အဂီၢ်န့ၣ် ကဘၣ်လဲၤဃီၤကးဝဲတံၢ်တံၢ် မ့ၢ်အိၣ်လၢဟၢဒီး ဝၣ်နုာ်ဃီၤတန့ၢ်ဘၣ် လီၤတံၢ် လီၤတံၢ်ကဆီလံ ပကတဲမးဒ်န့ၣ်. အဃိသတးန့ၣ် ပဟ့ၣ်ဂံၢ်ဘါကညီဖိန့ၣ် တကးဒံးဘၣ်နီၤ လၢကီၢ်ကၠီၣ်တဲၣ်ပူၤန့ၣ် အိၣ်တဘျုးဂၤ ပှၤလၢအထိတၢ် အမံၤဟူသၣ်ဖျါလၢ လဲၤသိးဆ့ကညီဒီးလဲၤတဲကညီကျိာ် ဟ့ၣ်တၢ်ဒိစံး black မ့ၢ်ဂ့ၤ ဟ့ၣ်တၢ်ဒိတဂၤလီၤနီၤ နီၢ်ကီၢ်န့ၣ်အိၣ်တစှၤဂၤဘၣ်လၢကီၢ်ကၠီၣ်တဲၣ်ပူၤ. အဃိသတးန့ၣ် အိၣ်ဒီးဝဲဒၣ်လၢစီၤလ့အူနာ်က့ခီန့ၣ် တၢ်လၢအတမုာ်ဘၣ်ပှၤဘၣ်န့ၣ် မ့ၢ်ဝဲဒၣ်ဟဲထီၣ်သိးဝဲဒၣ်ပယီၤအနီၣ်တယၢ် ဒီးကဘၣ်သိးဝဲသ့ တၢ်နအိၣ်လၢကီၢ်ပယီၤဒီး နတမၤယါန့ၣ်ဘၣ်ဒီး တသ့ဝဲက့ဘၣ် ဒီပုၢ်ဝဲၢ်သ့ၣ်. အဃိသတးန့ၣ် မ့ၢ်သိးလၢကညီနီၣ်တယၢ်ဒီး အတဘၣ်တၢ်သိၣ်တၢ်သီတၢ်ဘျၢ, မ့ၢ်သိးလၢကညီနီၣ်တယၢ်ဒီး ခဲကီၢ် ပယီၤမီၤစိရိၤတစဲးဝဲဘၣ်ဒီး ခဲကီၢ်ကမၤဟးဂီၤဝဲဒၣ် ပတဲမးစီၤလ့အူအမံၤအသၣ်သ့. တၢ်လၢစီၤလ့အူန့ၣ် အနီၢ်ဆံး အနီၢ်ဖုကီၢ်ဖိလီၤ နာ်က့အတီၢ်အစုဃံန့ၣ်ဒိၣ်, အတၢ်ထိန့ၣ် အဂီၢ်ကဒံဂီၢ်ကဒါန့ၣ် ပကွၢ်လၢအထိလၢအပူၤကွံာ်သ့ၣ်တဖၣ်န့ၣ် အဝဲမ့ၢ်ပှၤလၢအမၤနၢၤတၢ် knock out ကလီၤဝါကိးဝဲ knock out လဲၤလဲၤလီၤ. အဃိသတးန့ၣ် န့ၢ်ဝဲတၢ်ခွဲးတၢ်ယာ်လၢကဟဲဆဲးလီၤမံၤဆဲးလီၤသၣ်ဒီး ဝၣ်ယၢ် ပကတဲမး ဝၣ်လူၤဖံနံၤ လၢအပတီၢ်ထီထီၣ်ဒီး တမခးဒီး အဃိသတးန့ၣ် ပကလဲၤ တချုးလၢလဲၤကွၢ်စီၤလ့အူအတၢ်ထိဘၣ်န့ၣ် ယအဲၣ်ဒိးကတိၤ အါထီၣ်တၢ်ဂ့ၢ်တၢ်ကျိၤတစဲးဖိတမ့ၢ်တၢ်ဂၤဘၣ်နီၤ. ခါခါအံၤန့ၣ် ပှၤဟ့ၣ်ဂံၢ်ဘါဝဲဒၣ်စီၤလ့အူန့ၣ် ပကတဲမးဟီၣ်ခိၣ်ဒီဘ့ၣ်လီၤ ဒီပုၢ်ဝဲၢ်နီၤ ကယဲၢ်ကညီဖိသ့ၣ်တဖၣ်န့ၣ် ဟ့ၣ်ဂံၢ်ဘါစီၤလ့အူလၢကလဲၤထိနီၤ. စီၤလ့အူနမ့ၢ်ကွၢ်ဘၣ်ယ clip video တ clip အံၤန့ၣ် မ်နကအိၣ်ဒီးတၢ်ဂံၢ်တၢ်ဘါလၢ နကသ့ၣ်ညါလီၤနသးလၢကညီဖိလၢဟီၣ်ခိၣ်ဒီဘ့ၣ်န့ၣ် ဟ့ၣ်ဂံၢ်ဘါနၤ ထိတုၤလၢနၤ ဒီးတကးမးန့ၣ် နကွၢ်ဘၣ်ဧါ, စီၤလ့အူဝဲဒၣ် check အဝဲအဂ့ၢ်တခါဒီးဒီးတကးတခါန့ၣ် နမ့ၢ်သ့ၣ်ညါကန့ၣ်န့ၣ်နီၤ, မ်နကအိၣ်ဒီးတၢ်ဂံၢ်တၢ်ဘါလၢနကထိလၢကညီဖိခၢၣ်စးလၢကီၢ်လါခၢၣ်စး, နကအိၣ်ဒီး နကမၤလၢနီၣ်တယၢ်လၢကီၢ်ပယီၤခၢၣ်စး အယ့တက့ဘၣ်နီၤ, အလိၣ်တဒိၣ်ဘၣ် ဘၣ်ဆၣ်သနာ်က့နီၤ, ကညီဖိန့ၣ်ခဲနၤ, ဟ့ၣ်ဂံၢ်ဟ့ၣ်ဘါနၤန့ၣ်လီၤနီၤ. ကၠီအဝဲဒၣ်ပကိးမးလၢပုၢ်ဒ့စီၤလ့အူ တမ့ၢ်ကၠီဘၣ်, လီၤဘၣ်လၢယပုၢ်ဒ့ဒံး. Okay ယၤနီၤ, ဂီၤမီၢ်တကိးဒီပုၢ်ဒီဝဲၢ်သ့ၣ် 27 သီ, September 27 သီန့ၣ် ပကထံၣ်ဘၣ်တၢ်ထိလၢစီၤလ့အူ, တမ့ၢ်ထဲစီၤလ့အူတဂၤဘၣ်, ပကထိတဘျုးကူၣ်ညါပှၤကညီန့ၣ် ပာ်ကၠးကတၢၢ်န့ၣ်ခံဂၤ, ပာ်လံလီၤတံၢ်, ဘၣ်ဆၣ်သနာ်က့နီၤ ပဟ့ၣ်ဂံၢ်ဘါစီၤလ့အူနီၤ ကဘၣ်တိဒီး ပှၤလၢအကဘၣ်တပြၢတၢ်ထိဒီးအီၤန့ၣ် အနီၢ်ဖုၣ်ထီန့ၣ် ဒ်သိးလၢစုဆၣ်ဒီး ဝဲဒၣ်စုနၢမး, ပကတဲမး စုဆၣ်ဒီးစုနၢ, အဃိန့ၣ် ပဆိကမိၣ်လၢတၢ်လၢစီၤလ့အူအတၢ်ထိတဘျီညါအံၤန့ၣ် အမ့ၢ်နၢၤန့ၣ် ယဆိကမိၣ်လၢအမ့ၢ်န့ၢ်ဝဲဒၣ် ခိၣ်ဖး 350,000 မၢမ့ၢ်ဂ့ၤနီၤ, ပကတဲမးလၢကန့ၢ်ခိၣ်ဖး special ခိၣ်ဖးမ့ၢ်ဂ့ၤန့ၣ် ယဆိကမိၣ်လၢအတသးပ့ၤနီၣ်ဝဲဒၣ် ထံထီၣ် ပှၤဘၣ်ဒိဘၣ်ထံးဒီး ပှၤသံပှၤပှၢ်လၢကီၢ်ပယီၤဘၣ်နီၤ, စီၤလ့အူအသ့ၣ်ညါဝဲ, ဒီပုၢ်ဝဲၢ်သ့ၣ်, ယသ့ၣ်ညါလီၤတံၢ်ခါအံၤ စီၤလ့အူန့ၣ် အဝဲဟဲကၠီၤလိသးလၢကီၢ်ကၠီၣ်တဲၣ်ပူၤခါအံၤန့ၣ်, အိၣ်လၢယိၤကီၢ်ပူၤဒီးကၠီၤလိသးလၢကလဲၤထီၣ်ထိဖဲ ဝါယၤ တဘျီညါအံၤ, ဘၣ်မတၤဒ်လဲၣ်နီၤ အဝဲဆဲးလီၤ အမံၤအသၣ်ခဲလၢာ်ခဲဆ့လံ. ပကတဲမး မ့ၢ်ကညီဖိတဂၤလၢထိဒီးတၢ်ဘျုးတၢ်ဖှိၣ်လၢအဒိးန့ၢ်ဝဲသ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်လၢ အပှၤကလုာ်လၢအလိၣ်ဘၣ်တၢ်မၤစၢၤ, မ့ၢ်ပှၤတဂၤလၢပကြၢးယူၤထီၣ်ထီအီၤ, မ့ၢ်ပှၤတဂၤလၢပကြၢးစံးထီၣ်မကြၢးအီၤ, ပတဲမးလိၤလိၤမး လၢတၢ်ပှၤကညီတၢ်ကတဲန့ၣ် ပကြၢးစံးထီၣ်မကြၢးစီၤလ့အူ, ဘၣ်မတၤဒ်လဲၣ် တၢ်ထိကိးဘျီဒဲးန့ၣ် အဝဲထိဝဲဒၣ်စ့လၢအန့ၢ်ဝဲဒၣ်န့ၣ် အမၤစၢၤဝဲဒၣ် ပှၤလၢအဘၣ်ကီဘၣ်ခဲဘၣ်ဖှီၣ်ဘၣ်နး ပှၤလၢအလိၣ်တၢ်မၤစၢၤသ့ၣ်တဖၣ် တသူဝဲဒၣ်လၢအနီၢ်ကစၢ်ဒၣ်ဝဲအတၢ်လိၣ်ဒီးအဟံၣ်ဖိဃီဖိတၢ်လိၣ်ဘၣ်. ဒီပုၢ်ဝဲၢ်သ့ၣ်နီၤ တၢ်လၢပဘၣ်ကြၢးသ့ၣ်ညါန့ၣ် မ့ၢ်တၢ်တခါန့ၣ် အရ့ဒိၣ်ဒိၣ်မးနီၤ. ခီတုၤလၢကၠီၤလ့အူထိဖဲ 27 သီန့ၣ် ဂီၤမီၢ်တကိးဒီပုၢ်ဒီဝဲၢ်သ့ၣ် ဟ့ၣ်ဂံၢ်ဘါဒီး ကွဲးဟ့ၣ်ဂံၢ်ဘါသ့နီၤ လၢယတၢ်ကစီၣ်သန့တခါအံၤန့ၣ် ယကတဲမးနီၤ ပကတဲယါလဲၣ်နီၤ subscribe မ့ၢ်ဂ့ၤ share မ့ၢ်ဂ့ၤ share သ့ဒီး ပကတဲ comment နီၤ comment သ့ ဒီးတၢ် comment သ့ၣ်တဖၣ်လၢအကဲဘျုးကဲဖှိၣ်န့ၣ် ယကတဲလီၤက့ၤ တချုးလၢကၠီၤလ့အူထိဘၣ် 26 သီန့ၣ် မုၢ်ဂီၤခီန့ၣ် ယက အဝဲ 27 သီ ကၠီၤလ့အူထိမ့ၢ်ဧါ 26 သီန့ၣ် ယကတဲလီၤက့ၤ ဒီးယကစံးဘျုးစံးဖှိၣ်က့ၤ ဒီပုၢ်ဒီဝဲၢ်သ့ၣ်တဖၣ်လၢ အ comment ဒီးဟ့ၣ်ဂံၢ်ဘါစီၤလ့အူနီၤ. တၢ်လၢစီၤလ့အူန့ၣ် ကညီဖိလီၤ. အဝဲလဲၤထီၣ်ဒီးသီၣ်ဆ့ကညီထီဘိလီၤ. ဘၣ်ဆၣ်နာ်က့ပှၤကိးလၢဖးမးဖးမး ဒီးဖးမးဝဲဒၣ် နအိၣ်လၢကီၢ်ပယီၤဒီး နကကိးလၢ မတၤတဂၤအကီၢ်လဲၣ်ဒုးနကိးတသ့ဘၣ်မး. ဖးမးန့ၣ် မ့ၢ်တၢ်လၢအဘၣ်ကတၢၢ်လီၤ. ပကတဲမးဒ်န့ၣ် နီၢ်ကီၢ်ခီဒုး ပမ့ၢ်ကိးလၢ မ့ၢ်ယူညီလၢ KNU အတသ့ဒီးက့ၢ်ဘၣ် တမ့ၢ်ထံကီၢ်လၢအိၣ်ဒီး အတၢ် အဝဲဒၣ်အရူအသဲး အတၢ်ပာ်ပနီၣ်က့ၢ်ဘၣ်ဒီး ပကိးတသ့က့ၢ်ဘၣ် နီၢ်ကီၢ်န့ၣ် ဘၣ်သးထံၣ်လၢ ပှၤထိဖိသ့ၣ်တဖၣ်လၢ ဟဲထီၣ်ဒီးကိးလီၤသးလၢ ယၤ KNU ယၤန့ၣ် KNU ပဘၣ်သးထံၣ်ယၤန့ၣ်က့ၤ နာ်က့ခီဒီးတအိၣ်ဒံးဘၣ်. အဃိသတးန့ၣ် ဟဲဝဲလၢကီၢ်ပယီၤခၢၣ်စး ပဘၣ်စံးဘျုးစီၤလ့အူဖးဒိၣ်ဖးလံလၢအဝဲအတၢ်ဟ့ၣ်လီၤသးဒီး အတၢ်မၤဘူၣ်မၤဘါဝဲဒၣ် ပတဲယလဲၣ်နီၤ အတၢ်ဟ့ၣ် တၢ်အဲၣ်တၢ်သးကညီၤလၢပှၤလၢအခိၣ်ဃၢၤန့ၣ် အါဒိၣ်မးန့ၣ်လီၤ. ဒီပုၢ်ဝဲၢ်သ့ၣ် Okay ယၤနီၤ, တတဲအါလၢၤဘၣ်. ဘၣ်မတၤဒ်လဲၣ် စီၤလ့အူကထိ 27 သီ နီၤ September 27 သီ ဒီပုၢ်ဝဲၢ် ဖျါဆံးမဲာ်တဂ့ၤကွၢ် နီၤ လၢ ဝါယၤ နီၤ ဝါ လူဖံနံ ပကထံၣ်ဘၣ်စီၤလ့အူလဲၤထီၣ်ထိဒီး ပကတဲမးနီၢ်ဖုၣ်နီၢ်ထီဒီး နကွၢ်ဒုးနသ့ၣ်ညါလီၤ. ပဆိကမိၣ်သးလၢစီၤလ့အူဒုး အဝဲဒၣ် အတသၣ်တဝၢ်ဘၣ်, ဘၣ်ဆၣ်သနာ်က့နီၤ အိၣ်က့ၤလၢစီၤလ့အူအတၢ်ကူၣ် အတၢ်ပာ်သး အတၢ်ဆိကမိၣ် ကဘၣ်မၤဒ်လဲၣ်ဒ်လဲၣ် ယဆိကမိၣ်သးလၢအ trainer ပကိးလၢ trainer န့ၣ် ကသိၣ်လိအီၤလီၤတံၢ်လီၤဆဲး, အဃိသတးန့ၣ် ပဆၢဂ့ၤဆၢဝါစီၤလ့အူနီၤ, နထိတၢ်လၢကညီဖိတဂၤခၢၣ်စး, ဒီးနမၤစၢၤစ့ၢ်ကီး ကညီဖိ လၢအဘၣ်ကီဘၣ်ခဲသ့ၣ်တဖၣ်နီၤ, ပှၤဖိၣ်ဃဲပှၤမုၣ်ကမဲ, ဒီးတကးဒံးဘၣ်ခါအံၤ ထံထီၣ်ထံဒိၣ်ထီၣ်လၢကီၢ်ပယီၤဒီဘ့ၣ်ညါ ပှၤသံလၢအကထိ, ယနာ်သပှၢ်တၢၢ်လၢစီၤလ့အူအတၢ်ဂုာ်ကျဲးစၢးတခါအံၤ ကလဲၤတုၤဆူတၢ်မၤနၢၤအဖီတၢၣ်, ကဟံးန့ၢ်ခါပာ်တဘ့ၣ် လၢကညီဖိအဂီၢ်, ဒီးကဟံးန့ၢ်ခိၣ်ဖးစှီၤလးသ့ၣ်တဖၣ်လၢကမၤစၢၤဘၣ်ဒံး ကညီဖိလၢအဘၣ်ကီဘၣ်ခဲလၢ အဝဲထံဒိၣ်ခိၣ်ယွၤလၢကီၢ်ပယီၤန့ၣ်လီၤ. OK နီၤ, ဒီပုၢ်ဝဲၢ်တတဲအါလၢၤဘၣ်, အိၣ်ဆူၣ်အိၣ်ချ့ မုၢ်နၤလံနီၤ, ဘ့ၣ်မုာ်ကုဖှံ လဲၤထီၣ်လဲၤထီပူၤဒုၣ်ပူၤဒါဆူတၢ်မၤနၢၤအဖီတၢၣ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်ကိးဂၤဒဲး, ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.